တၢ်ကတိၤဒိဘၣ်ဃး မ့ၣ်အူဒၢလၢစီၢ်နီၤအဖီခိၣ်, မးသဲအဆၢဒိၣ် 5 အဆၢဖိ 15, ပှၤဒွဲၣ်ထီၣ်မ့ၣ်အူဒၢ ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်ပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးပိာ်ထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. တူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် တပျဲဆံ version လီၤ. တနံၤအံၤ ပကမၤလိသကိး ယ့ၣ်ၡူးအတၢ်သိၣ်လိအမံၤအကျါတခါလၢအမ့ၢ် မ့ၣ်အူဒၢလၢစီၢ်နီၤအဖီခိၣ်န့ၣ်လီၤ. တၢ်တဲဖိအံၤ ဟ့ၣ်ပှၤတၢ်မၤလိလၢ ဒ်ပမ့ၢ်ခရံာ်အပျဲၢ်အဘီၣ်အသိး, ပကြၢးအိၣ်မူဖျါထီၣ်ပတၢ်မၤဂ့ၤပှၤအဂၤ, ဒ်သိးပှၤကိးဂၤကထံၣ်ဘၣ်ဝဲ, ဒီးစံးထီၣ်ပတြၢၤပပၢ်အိၣ်လၢမူခိၣ်န့ၣ်လီၤ. တၢ်တဲဖိဝဲအံၤ အိၣ်ဖျါဝဲဖဲ မးသဲအဆၢဒိၣ် 5 အဆၢဖိ 15, မၢ်ကူးအဆၢဒိၣ် 4 အဆၢဖိ 21, ဒီးလူၤကၣ်အဆၢဒိၣ် 8 အဆၢဖိ 16 အပူၤန့ၣ်လီၤ. ယ့ၣ်ၡူးစံးဝဲဒၣ်, ပှၤဒွဲၣ်ထီၣ်မ့ၣ်အူဒၢ ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့မ့ၢ်တခီ ပာ်ထီၣ်ဝဲလၢစီၢ်နီၤအဖီခိၣ်, ဒီးဟ့ၣ်ထီၣ်တၢ်ကပီၤလၢပှၤကိးဂၤဒဲးလၢအအိၣ်လၢဟံၣ်ပူၤန့ၣ်လီၤ. မ့ၣ်အူဒၢအတၢ်ပညိၣ်မ့ၢ်ဒ်သိးကဟ့ၣ်ထီၣ်တၢ်ကပီၤ, ဒီးတၢ်မ့ၢ်ပာ်ထီၣ်အီၤလၢမ့ၣ်အူဒၢအစီၢ်နီၤအဖီခိၣ်န့ၣ် ကမၤပှဲၤဝဲမ့ၣ်အူဒၢအတၢ်ပညိၣ်တုၤလီၤတီၤလီၤန့ၣ်လီၤ. ဒ်န့ၣ်အသိး ပတၢ်မၤဂ့ၤကြၢးအိၣ်ဖျါစ့ၢ်ကီးလၢ ပှၤအဂၤအတၢ်အိၣ်မူအပူၤ, ဒီးဖျါကပီၤဆံးဆံး ဒ်သိးကကဲထီၣ်တၢ်လၤကပီၤလၢပပၢ်အိၣ်လၢမူခိၣ်န့ၣ်လီၤ. တၢ်သိၣ်လိဘၣ်ဃးတၢ်ကဲမ့ၣ်အူဒၢလၢစီၢ်နီၤအဖီခိၣ်အံၤ ဟ့ၣ်ဝဲပှၤတၢ်မၤလိအရ့ဒိၣ်တဖၣ် တၢတထံၣ်လၢအမ့ၢ်ကပိာ်ထီၣ်ဆံးဆံးန့ၣ်လီၤ. မးသဲအဆၢဒိၣ် 15 အဆၢဖိ 16 စံးဝဲ, ဒ်န့ၣ်အသိး သုတၢ်ကပီၤန့ၣ် ဒုးကပိာ်ထီၣ်လၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုတၢ်မၤဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ဒ်မ့ၣ်အူဒၢဟ့ၣ်ထီၣ်အတၢ်ကပီၤဆူဟံၣ်ပူၤအသိး, ပတၢ်မၤဂ့ၤပှၤအဂၤတဖၣ် ကြၢးအိၣ်ဖျါဝဲလၢပှၤလၢပခိၣ်ပဃၢၤန့ၣ်လီၤ. ပမ့ၢ်ကွၢ်က့ၤနီၢ်တဘံသါ ကိးနီၢ်ဒီကၣ် အဂ့ၢ်ပာ်ဖျါ, အဝဲမ့ၢ်ပှၤတဂၤလၢ ပှၤထံၣ်အီၤလၢအတၢ်မၤဂ့ၤမၤစၢၤပှၤအဂၤ, ဒီးမၤစၢၤပှၤဘၣ်ကီဘၣ်ခဲတဖၣ် ဖျါဖဲမၤတၢ်အဆၢဒိၣ် 9 အဆၢဖိ 36 တုၤ 42, ဒုးနဲၣ်ဖျါစ့ၢ်ကီးပှၤလၢ ပကပိာ်ထီၣ်ဆံးဆံး ခီဖျိပတၢ်ဟူးတၢ်ဂဲၤကသ့ဒ်လဲၣ်န့ၣ်လီၤ. လၢတၢ်အိးထီၣ်ပသးအပူၤ, မ်ပကဃုထံၣ်သမံသမိးလီၤက့ၤပသး ဘၣ်ဃးတၢ်လီၣ်ဖျါထီၣ်ယွၤအသုးသ့ၣ်လၤကပီၤ လၢတၢ်ကိးမံၤဒဲးအပူၤန့ၣ်တက့ၢ်. တၢ်မၤလိခံထံၣ်တထံၣ်မ့ၢ်ဝဲ ဟံးစုနဲၣ်ကျဲပှၤအဂၤလၢကစံးထီၣ်ပတြၢၤယွၤန့ၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 12 စံးဝဲ, သုတၢ်အိၣ်မူသကဲးပဝးလၢ ပှၤကလုာ်အဂၤတဖၣ်အကျါကြၢးဂ့ၤဝဲ, ဒီးဖဲအဝဲသ့ၣ်စံးအၢသုဒ်ပှၤမၤအၢမၤသီတၢ်တဖၣ်အသိးအကျါအခါဒၣ်လဲာ်, အဝဲသ့ၣ်ကထံၣ်သ့ၣ်ညါဝဲလၢသုတၢ်မၤဂ့ၤတဖၣ်သတးဒီး ကစံးထီၣ်ပတြၢၤယွၤလၢအတၢ်ဟဲအမုၢ်တနံၤန့ၣ်လီၤ. ပတၢ်ဟူးတၢ်ဂဲၤကြၢးထိၣ်ဂဲၤထီၣ်ပှၤဂၤအသး လၢကစံးထီၣ်ပတြၢၤယွၤ ဒီးမၤလၤကပီၤယွၤန့ၣ်လီၤ. ပှၤခရံာ်ဖိလၢပျၢၤလၢကစၢၢ်အဂ့ၢ်စံၣ်စိၤ ပာ်ဖျါဝဲလၢ အဝဲသ့ၣ်မ့ၢ်ပှၤတဖၣ်လၢအိၣ်မူကဲတၢ်ဒိဂ့ၤတဲာ်ဘၣ်, ဒီးထုးန့ၢ်ပှၤအါဒံအါဂၤအသးလၢ ကသူၣ်ထီၣ်တၢ်နာ်လၢယ့ၣ်ၡူးအပူၤ, ပကထံၣ်န့ၢ်အီၤဖဲမၤတၢ်အဆၢဒိၣ် 2 အဆၢဒိၣ် 42 တုၤ 47 န့ၣ်လီၤ. ဒီးဒုးနဲၣ်စ့ၢ်ကီးပှၤလၢ ပတၢ်မၤဂ့ၤတဖၣ် ထိးဘၣ်ပှၤဂၤအသးသ့ လၢကစံးထီၣ်ပတြၢၤယွၤန့ၣ်လီၤ. လၢတၢ်ဆီၣ်လီၤပသးအပူၤ, မ်ပကပာ်သူၣ်ပာ်သးလၢပတၢ်ဟူးတၢ်ဂဲၤ, ဒီးတၢ်လၢကပိာ်ထွဲထီၣ်အခံတဖၣ်န့ၣ်တက့ၢ်. ယ့ၣ်ၡူးစံးဝဲဒၣ်, မ့မ့ၢ်တခီ, ပာ်အီၤလၢမ့ၣ်အူဒၢအစီၢ်နီၤအဖီခိၣ်, ဒီးအဝဲကဟ့ၣ်တၢ်ကပီၤဆူပှၤကိးဂၤဒဲးလၢအအိၣ်လၢဟံၣ်ပူၤန့ၣ်လီၤ. မ်ပကဂုာ်ကျဲးစၢးအိၣ်မူလၢကျဲတဘိလၢအဆှၢပှၤဂၤလၢ ကစံးထီၣ်ပတြၢၤယွၤ ဒီးမၤလၤကပီၤပၢ်လၢမူခိၣ်န့ၣ်တက့ၢ်. တၢ်ကတိၤလၢခံကတၢၢ်, တနံၤအံၤ ပကွၢ်ထံသမံသမိးလီၤက့ၤပသးဘၣ်ဃး တၢ်ကဲမ့ၣ်အူဒၢလၢစီၢ်နီၤအဖီခိၣ်, ဒီးတၢ်နီၤဖးတၢတထံၣ်မ့ၢ်ဝဲ ကပိာ်ထီၣ်ဆံးဆံး, ဒီးခံထံၣ်တထံၣ်မ့ၢ်ဝဲ ဟံးစုနဲၣ်ကျဲပှၤလၢကစံးထီၣ်ပတြၢၤယွၤ ခီဖျိတၢ်နာ်ဒီးတၢ်မၤန့ၣ်လီၤ. ပမ့ၢ်သဂၢၢ်ဘၣ်ဒီးတၢ်တာ်တၢ်ဒီးပှၤ လၢအမ့ၢ်တၢ်ပျံၤတၢ်ဖုး, တၢ်သးဒံဝ့ၤဒံဝီၤ, ဒီးတၢ်လ့ပစီတဖၣ်သနာ်က့, မ်ပနာ်ကစၢ်ယွၤအစိကမီၤ လၢကမၤစၢၤပှၤလၢ ပကပိာ်ထီၣ်ကပြုၢ်ကပြီၤ, မၤယိထီၣ်ပတၢ်စူၢ်တၢ်နာ်, သုးဘူးပသးဆူယွၤအအိၣ်, ဒီးနာ်တၢ်အၢၣ်လီၤအီလီၤတဖၣ်တက့ၢ်. ပဃ့ဘါထုကဖၣ်စ့ၢ်ကီးလၢ ပှၤလၢအဂဲၤလိာ်ဒ်သိး အကပိာ်ထီၣ်ဆံးဆံးတဖၣ်အဂီၢ်, ဒ်သိးအဝဲသ့ၣ်ကသ့ၣ်ညါဝဲလၢ ထီဘိန့ၣ် ယွၤတူၢ်လိာ်ပှၤလၢအပီၢ်ယၢ်လီၤက့ၤအသးတဖၣ်လီၤ. ဆၢမုၢ်လၢ်လၢနကတူၢ်လိာ်ကစၢ်ခရံာ်လၢနသးပူၤ, ဒီးပျဲအတၢ်ကပီၤထုးစုနဲၣ်ကျဲနၤကိးမုၢ်နံၤဒဲးန့ၣ်တက့ၢ်. စံးဘျုးဘၣ်သုလၢသုနုာ်လီၤဒိကနၣ်တၢ်ဆိၣ်ဂ့ၤကလုၢ် တပျဲဆံ version လီၤ. ပမုၢ်လၢ်လၢတၢ်တဲပူအံၤ ကဟဲစိာ်န့ၢ်နၤတၢ်ဆိၣ်ဂ့ၤဆိၣ်ဝါအါမံၤန့ၣ်လီၤ. ဝံသးစူၤ like, share ဒီး subscribe ဘၣ်တက့ၢ်. ဟ့ၣ်ခီဟ့ၣ်နီၤသုတၢ်ဆိကမိၣ်, ဒီးတၢ်ဟ့ၣ်ကူၣ်လၢလာ်အံၤ လၢနကမ့ၢ်မ့ၣ်အူဒၢလၢစီၢ်နီၤအဖီခိၣ်ဒ်လဲၣ်န့ၣ်တက့ၢ်. ပကထံၣ်လိာ်သးလၢခံတဘျီ, ဒီးမ်သုကမ့ၢ်ပှၤလၢ အအိၣ်မူကဲတၢ်ဒိဂ့ၤတဲဘၣ်လၢဟီၣ်ခိၣ်ချၢအံၤတက့ၢ်. ယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်.